ကီၢ်ခိၣ်စီၤဘးအူကၠံအဂ့ၢ်, ကီၢ်ခိၣ်စီၤဘးအူကၠံအိၣ်ဖျဲၣ်ထီၣ်ဖဲ 1905 နံၣ် လၢကီၢ်ပတုာ်တၢ်ပၢပူၤ ဖဲဘဲကယဲၢ်သဝီန့ၣ်လီၤ. အဝဲဒၣ်မ့ၢ်ပှၤကညီအကျါ ပှၤထူးပှၤတီၤကတၢၢ် စီၤသးမၠိကၠံအဖိခွါန့ၣ်လီၤ. ဖဲအဖိသၣ်အခါ အဝဲလဲၤမၤလိတၢ်ဖဲဝ့ၢ်ပသံး ပှၤကညီကၠိ တုၤအိၣ်ဖျိထီၣ်နွံတီၢ်ဝံၤဒီး လဲၤမၤကလိက့ၤတၢ်ဖဲဝ့ၢ်မီၣ်လမၠဲၣ် ကီၢ်လၤဝါကၠိ ကိးဝဲအမံၤလၢ ဝဲးထဲးစပူန့ၣ်လီၤ. အဝဲဖျိထီၣ်အတီၤ 10 မဲၢ်ကရ့း ဖဲကၠိအံၤဝံၤဒီး ဒ်သိးအဝဲကမၤန့ၢ်ဘၣ်ပီၢ်ရီတၢ်လီၢ်တၢ်လၤအဂီၢ် အဝဲဘၣ်မၤလိန့ၢ်ဝဲလၢကီၢ်အဲကလံးန့ၣ်လီၤ. အဝဲဖျိထီၣ်ဝဲဒၣ် BL ဒ်ပစံးတၢ်အသိး ပီၢ်ရီတၢ်သ့တၢ်ဘၣ်န့ၣ် ဂ့ၤဂ့ၤဘၣ်ဘၣ်လီၤ. ဖဲအဝဲလဲၤမၤလိတၢ်လၢကီၢ်အဲကလံးပူၤန့ၣ် အဝဲဖျီအသးဒီးခိၣ်လၤဝါမုၣ်တဂၤဒီး ထီၣ်ဖိဝဲဒၣ်အဖိခံဂၤဒီး အဖိခွါတဂၤဒီးအဖိမုၣ်တဂၤန့ၣ်လီၤ. တချုးဒံးလၢတၢ်ဒုးခံဘျီတဘျီကဲထီၣ်ဒံးဘၣ်န့ၣ် အဝဲဒီးအပှၤဟံၣ်ဖိ ဟဲက့ၤအိၣ်ဖဲဝ့ၢ်ပသံးဒီး အဝဲမၤပီၢ်ရီတၢ်မၤန့ၣ်လီၤ. တၢ်ဒုးခံဘျီတဘျီအဆၢကတီၢ်န့ၣ် စီၤဘးအူကၠံမၤတၢ်လၢအပှၤကလုာ်အဂီၢ်လၢာ်လၢာ်ဆ့ဆ့လီၤ. ဖဲပှၤဟံၣ်ပာ်ဖိဟဲနုာ်ဒုးန့ၢ်ကီၢ်ပယီၤအခါ စီၤဘးအူကၠံဟဲက့ၤအိၣ်ဖဲဝ့ၢ်တကူၣ်န့ၣ်လီၤ. လၢတၢ်ကသုးကျဲၤဘၣ်ဃးဒီး ပှၤကညီအတၢ်ကီတၢ်ခဲအဂီၢ် တၢ်ဒုးအိၣ်ထီၣ် KCO ပှၤကညီလီၢ်ခၢၣ်သးကရၢဒီး စီၤဘးအူကၠံကဲထီၣ်ဝဲဒၣ်ကရၢအံၤအခိၣ်အနၢ်တဂၤဒီး မၤလၢပှဲၤဝဲအမူအဒါဂ့ၤဂ့ၤဘၣ်န့ၣ်လီၤ. ဖဲတၢ်ပၢၢ်ဆၢထီဒါက့ၤပှၤဟံၣ်ပာ်ဖိအခါ လၢတၢ်ခူသူၣ်အပူၤ စီၤဘးအူကၠံပာ်ဃုာ်စ့ၢ်ကီးလီၤ. တၢ်ဒုးခံဘျီတဘျီဝံၤအလီၢ်ခံန့ၣ် အဝဲဟံးထီၣ်ဖီၣ်ထီၣ်ကဒီးအမူဒါလၢပှၤကလုာ်အဂီၢ်န့ၣ်လီၤ. တၢ်ဒုးဖးဒိၣ်ခံဘျီတဘျီန့ၣ် အဝဲပာ်လီၤအသးလၢ ကမၤတၢ်လၢအပှၤကလုာ်အဂီၢ် ဒ်သိးအဝဲတက့ၤလၢာ်လၢအဖိအမါအိၣ်လၢကီၢ်အဲကလံးန့ၣ်ဘၣ်. အဝဲက့ၤအိၣ်ဒီးအဖိအမါတသ့လၢၤဘၣ်အဃိ, ဒ်အမါဟ့ၣ်အီၤအခွဲးအသိး အဝဲမၤဝဲနီၢ်ဒီမိၢ်ဝၤအလံာ်လီၤဖးန့ၣ်လီၤ. မ့ၢ်သနာ်က့ဒ်န့ၣ်ဒီး အဝဲအံးထွဲကွၢ်ထွဲဒံးအဖိအမါအခံန့ၣ်လီၤ. ဖဲ 1948 နံၣ်န့ၣ် အဝဲဖျီကဒီးအသးဒီး ပဒိၣ်စီၤထူ စီၤအူစၢ်အဖိမုၣ် နီၢ်မီနံထၣ် BA န့ၣ်လီၤ. စီၤဘးအူကၠံအံၤလၢပှၤကညီဂ့ၢ်ဝီ လၢတၢ်ရ့လိာ်မုာ်လိာ်အဂီၢ် KCO ကရၢပှဲၤပျဲလီၤအီၤဆူကီၢ်အဲကလံးန့ၣ်လီၤ. အဝဲမ့ၢ်စ့ၢ်ကီး KCO ကရၢအခိၣ်နၢ်တဂၤလီၤ. ဖဲတၢ်ဒုးအိၣ်ထီၣ် KNU ကရၢအခါန့ၣ် စီၤသးဖိသ့ၣ် ဟးထီၣ်ကွံာ်လၢကရၢအံၤအဃိ စီၤဘးအူကၠံကဲထီၣ်က့ၤဝဲဒၣ်ကရၢခိၣ်န့ၣ်လီၤ. စးထီၣ်ဖဲန့ၣ် အဝဲမၤတၢ်လၢအပှၤကလုာ်အဂီၢ် လၢာ်လၢာ်ဆ့ဆ့ တုၤအဟ့ၣ်လီၤကွံာ်အသးသမူတစုန့ၣ်လီၤ. တၢ်လၢပကြၢးစံးပတြၢၤ ဒီးကွၢ်လိမးဒီး စီၤဘးအူကၠံအဂ့ၢ်အကျိၤတဖၣ်, တၢ, အဝဲမ့ၢ်ပှၤထူးပှၤတီၤအဖိခွါ အိၣ်ဒီးတၢ်ကူၣ်ဘၣ်ကူၣ်သ့အတီၤထီ, ဒီးအဝဲမ့ၢ်ပှၤတူၢ်ဒိၣ်ကီဒိၣ်တဂၤလီၤ. အဝဲစူးကွံာ်ညိကွံာ်အတၢ်ထူးတၢ်တီၤအတၢ်လီၢ်တၢ်လၤ, တၢ်အိၣ်မုာ်ဆိးပၢၤ, ဒီးဟံးထီၣ်မူဒါလၢအပှၤကလုာ်အဂီၢ် ဖှီၣ်ဖှီၣ်ယာ်ယာ်ဒ်ပှၤလၢအတအိၣ်ဘၣ်ဒီးတၢ်ထူးတၢ်တီၤတဂၤအသိးန့ၣ်လီၤ. ခံ, အဝဲမ့ၢ်ပှၤကညီစှီကလုာ်ဒီးပှၤခရံာ်ဖိတဂၤလီၤ. ဖဲအဝဲဟံးထီၣ်ဖီၣ်ထီၣ်မူဒါလၢအပှၤကလုာ်အဂီၢ်န့ၣ် အဝဲတပာ်လီၤဆီဝဲပှၤကလုာ်အတၢ်ဘူၣ်တၢ်ဘါ, တၢ်လီၢ်တၢ်ကျဲဒီးပှၤကညီအတီၢ်ဘၣ်. မ့မ့ၢ်တခီ အဝဲပာ်လီၤအသးဒ်ပှၤကညီတဂၤအသိးဒီးမၤတၢ်လၢအပှၤကလုာ်အဂီၢ်န့ၣ်လီၤ. သၢ, အဝဲထီဒါဝဲပယီၤကလုာ်ဒိၣ်စိသနူလီၤ. မ့မ့ၢ်ပှၤကလုာ်ခဲလၢာ်အတၢ်အဲၣ်တၢ်ကွံ ဒီးအတၢ်ဃူတၢ်ဖိးအကျဲန့ၣ် အဝဲဟံးန့ၢ်သူဝဲလီၤ. လွံၢ်, အဝဲအိၣ်ဒီးထံရူၢ်ကီၢ်သဲးအတၢ်ထံၣ်စိလၢအထီဒီးပှဲၤဝဲ ဒီးတၢ်ပၢၢ်ဆၢအသးသဟီၣ်န့ၣ်လီၤ. ယဲၢ်, အဝဲထီဒါဝဲပှၤမၤလဲၢ်အီၣ်ကီၢ် ဒီးဟီၣ်ခိၣ်သနူတဖၣ်လီၤ. ဃု, လၢတၢ်ဖံးတၢ်မၤအပူၤန့ၣ် အဝဲဆိကမိၣ်ဝဲ ထံထံဆးဆးလီၤတံၢ်လီၤဆဲးဒီး ပဲာ်ထံနီၤဖးဝဲတုၤအဝံၤဒီးမၤဝဲလီၤ. နွံ, အဝဲအိၣ်ဒီးအတၢ်ထံၣ်စိလၢအထီ, အဝဲပာ်ကဲဝဲတၢ်သိၣ်တၢ်သီဒီးတၢ်ဘျၢ, အဝဲတဃုအဘျုးဘၣ်ဒီး အဝဲအိၣ်ဒီးတၢ်သူၣ်ဒူသးဒူဒီးတၢ်သးစုကတုၤန့ၣ်လီၤ. ဃိး, အဝဲဘၣ်တၢ်အဲၣ်အီၤလၢအပှၤကလုာ်အမဲာ်ညါ, အဝဲဘၣ်တၢ်အဲၣ်စ့ၢ်ကီးအီၤလၢပှၤကိးကလုာ်ဒဲးန့ၣ်လီၤ. ပမ့ၢ်တဲအီၤလၢအဖုၣ်န့ၣ် စီၤဘးအူကၠံအံၤမ့ၢ်ပှၤလၢအလၢပှဲၤဒီးတၢ်ပၢၢ်ဆၢအကံၢ်အလဲအဆီထံန့ၣ်လီၤ. ဖဲ 1950 နံၣ် လါအီကူး 12 သီအနံၤန့ၣ် အဝဲခိးဒုးလိာ်အသးဒီး ဒုၣ်ဒါဖဲကီၢ်ကရံးတၢ်ပၢပူၤ ထိၣ်ကီၢ်ကိးသဝီ တုၤအဟ့ၣ်လီၤကွံာ်အသးသမူတစုန့ၣ်လီၤ.